ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤထီၣ် 6 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ တဲယၤတၢ်ကစီၣ်ခိၣ်တီဝဲဒၣ်သၢထံၣ်နီၤ. တၢထံၣ်မ့ၢ်လၢသုးက့ 3 နီၤ, ဒုၣ်ဒါကက့ၤထီၣ်မၤန့ၢ်က့ၤအသုးကလၢၤအဂီၢ်နီၤ, ဟဲမၤအါထီၣ်ဝဲအသုးကျိၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်ဒီး ခီဖျိသုးတၢ်ဘျၢအဃိ ကလံၤထံးသုးလီၢ်ကဝီၤ ခံလါကိၢ်ပူၤနီၤ PDF ထီၣ်ဝဲသုးတၢ်မၤလိဖျိထီၣ်ဝဲဒၣ်အဂၤ 1000 တၢ်ကစီၣ်ပာ်ဖျါတခါ ဒီးလၢယ့နီၤ ဒုၣ်ဒါခီၣ်သုးရ့ၣ် ခလရ 1 ဝ 6 အသုးရ့ၣ်ခိၣ်ခံနီၤ ဘၣ်တၢ်ဖီၣ်န့ၢ်အီၤနီၤ. သၢခါတခါန့ၣ်မ့ၢ်လၢလွဲၢ်ကီၢ်နီၤ, လွဲၢ်ကီၢ်ဝ့ၢ်နီၤ ဒုၣ်ဒါအခိၣ်အနၢ်ခံဂၤနီၤ ဘၣ်တၢ်ဖီၣ် ဘၣ်တၢ်မၤသံအီၤနီၤ တၢ်ကစီၣ်ပာ်ဖျါ, မ့ၢ်လၢအခိၣ်အနၢ်ဒိၣ်ထီက့နီၤ, တၢ်ကစီၣ်ပာ်ဖျါသ့ၣ်တဖၣ်အံၤလီၤနီၤ. တၢ်ကစီၣ်သုးက့ 3 နီၤ, ပၢတၢ် KNU ကီၢ်သူလ့ၤတၢ်ပၢနီၤ ချၢၣ်လွံၢ်ထူၣ်ကီၢ်ရ့ၣ် သုးက့နီၣ်ဂံၢ် 3 ဟီၣ်ကဝီၤပူၤနီၤ စးထီၣ်လၢလါမ့ၤထီၣ်သီခါလံနီၤ, အခါအံၤလံၤလံၤန့ၣ် ပယီၤသုးကီၣ်ကးအသုးကလၢၤလၢ တၢ်ထီၣ်မၤန့ၢ်ကွံာ်အီၤသ့ၣ်တဖၣ်ဒီးနီၤ အဝဲသ့ၣ်န့ၣ် ဘၣ်ဂုာ်က့ၤအခံ ပာ်တ့ၢ်ကွံာ်ဝဲသ့ၣ်တဖၣ်အံၤနီၤ, လၢကက့ၤထီၣ်မၤန့ၢ်က့ၤကွံာ်ဝဲအသုးကလၢၤသ့ၣ်တဖၣ်အံၤ အဂီၢ်န့ၣ် ဟဲထီၣ်မၤအါထီၣ်ဝဲအသုးကျိၤအဂ့ၢ်နီၤ သ့ၣ်ညါဘၣ်လၢ ဟီၣ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤနီၤ. ချၢၣ်လွံၢ်ထူၣ်ကီၢ်ရ့ၣ်နီၤ ဟီၣ်ကဝီၤအပူၤ စးထီၣ်လၢအသုးကီၣ်ကး ဟံးန့ၢ်ဆူၣ်ကွံာ်တၢ်စိတၢ်ကမီၤဝံၤအလီၢ်ခံနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 ထီၣ်မၤန့ၢ်ကွံာ်ဝဲသုးကီၣ်ကးအသုးကလၢၤခဲလၢာ် အိၣ်ဝဲဒၣ် 17 ဖျၢၣ်အသိး သုးကီၣ်ကးတကပၤ ဘၣ်ဂုာ်က့ၤအခံဒီး ဘၣ်ပာ်တ့ၢ်ကွံာ်ဝဲအသုးကလၢၤန့ၣ် အိၣ်ဝဲ 10 ဖျၢၣ်အဂ့ၢ် သ့ၣ်ညါဘၣ်န့ၣ်လီၤနီၤ. စးထီၣ်ဖဲလါမ့ၤ 27 တနွံ အတီၢ်ပူၤနီၤ အခါလံၤလံၤ သုးကီၣ်ကးအံၤ လၢတၢ်ကက့ၤထီၣ်မၤန့ၢ်က့ၤဝဲအသုးကလၢၤသ့ၣ်တဖၣ်အဂီၢ်နီၤ သုးကီၣ်ကး အသုးနီၣ်ဂံၢ် 200 ဘျဲၣ်ဘျဲၣ် ဟဲထီၣ်ဝဲဒၣ်လၢဆီၣ်တံၢ်ကီၢ်ဆၣ်ဟီၣ်ကဝီၤအပူၤ တကပၤဒ်အံၤအဖီခိၣ်နီၤ တုၤတကီၢ်ခါအံၤန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်ဒီးနီၤ ကညီတၢ်ထူၣ်ဖျဲးသုးမုၢ်ဒိၣ် KNU အဖၢမုၢ်လီၤအဂ့ၢ်န့ၣ် ဆီၣ်တံၢ်ကီၢ်ဆၣ်ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤနီၤ. သုးကီၣ်ကးသ့ၣ်တဖၣ်အံၤနီၤ တဖၣ်န့ၣ်နီၤ အဲၣ်ဒိးဟံးန့ၢ်က့ၤဝဲ အတၢ်လီၢ်တၢ်ကျဲအသုးကလၢၤ လီၢ်လံၤတဖၣ်မ့ၢ်နီၤနီၤ အဝဲသ့ၣ်န့ၣ် ဟဲထီၣ်ဝဲအနီၣ်ဂံၢ် နီၣ်ဒွးန့ၣ်ကအိၣ်ဝဲ 200 ဘျဲၣ်ဘျဲၣ်ဒီးနီၤ အပှၤလၢအိၣ်တ့ၢ်သုးကလၢၤပူၤမ့ၢ်ပာ်ဖှိၣ်န့ၣ် ကအိၣ်ဝဲ 300 အခိၣ်အဃၢၤမ့ၢ်နီၤနီၤ မဟါကၢၤဖဲလါမ့ၤ 14 သီနီၤ 15 သီ 16 သီန့ၣ်နီၤ 16 သီန့ၣ်နီၤ ဘၣ်သဂၢၢ်လိာ်သးဒီးဆီၣ်တံၢ်ကီၢ်ဆၣ်သုးရ့ၣ် 7 မ့ၢ်နီၤနီၤ တကီၢ်ခါအံၤန့ၣ်နီၤ လဲၤတဲ လဲၤဝဲတဆီတဆီဒီးနီၤ ဖျိးဝဲဒၣ်တုၤလၢ တိၤသ့ၣ်ဖူ လံမ့ၢ်နီၤနီၤ အခဲအံၤန့ၣ် ဘၣ်သဂၢၢ်ခးလိာ်သးဒီး လၢၢ်ဒိၣ်ကီၢ်ဆၣ်သုးရ့ၣ် 9 နီၤ တကပၤလီၤအဂ့ၢ်န့ၣ် စံးဘၣ်ခဲအံၤစ့ၢ်ကီး ကညီတၢ်ကစီၣ်န့ၣ်လီၤနီၤ. လၢန့ၣ်အမဲာ်ညါ ပယီၤသုးကီၣ်ကးအသုးကျိၤ လၢဟဲထီၣ်သ့ၣ်တဖၣ်အံၤနီၤ ဖဲအဝဲသ့ၣ်ဟဲထီၣ်ဝဲဆၢကတီၢ်ပၣ်ဃုာ်ဝဲဒၣ်ဒီးကျိဖးဒိၣ် သုးအသိလ့ၣ်ဒီး drone တဖၣ်အသိးနီၤ တကးဒံးဘၣ်ပယီၤသုးကီၣ်ကးအံၤန့ၣ် ဒ်သိးအသုးကျိၤသ့ၣ်တဖၣ်ကဟဲထီၣ်ဝဲကန့ၢ် ကဖျိးအဂီၢ်နီၤ အသုးကလၢၤလၢအမ့ၢ် ဆီၣ်ထံးဒုးယၤသုးကလၢၤ ခီၣ်သုးရ့ၣ် ခလရ 264 သ့ၣ်တဖၣ် ခးလီၤစၢၤဝဲကျိဖးဒိၣ်အဂ့ၢ် အဝဲသ့ၣ်စံးအါထီၣ်ဝဲဒၣ်န့ၣ်လီၤနီၤ. သုးကီၣ်ကးတကပၤလၢမၤရှဲပျီန့ၢ်ဝဲဒၣ်အသုးကျိၤကျဲအဂီၢ်မ့ၢ်ဂ့ၤနီၤ တၢ်ဒုးတၢ်ယၤကဲထီၣ်အသးတအိၣ်ဘၣ် အဆၢကတီၢ်ဒၣ်လဲာ်မ့ၢ်ဂ့ၤန့ၣ် ခးလီၤဝဲကျိဖးဒိၣ် အိၣ်ဝဲခဲအံၤခဲအံၤအဃိနီၤ ဘၣ်ဟးဂီၤကွံာ်ဝဲကမျၢၢ် တၢ်သူၣ်ထီၣ်သ့ၣ်တဖၣ်ဒီးနီၤ ဘၣ်သံဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိ အိၣ်ဝဲအဂ့ၢ်န့ၣ် KNU မုၢ်နုာ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိး ပယီၤသုးကီၣ်ကးသုးကလၢၤအလီၢ်ခံကတၢၢ်လၢအဂုၤက့ၤအခံတဖျၢၣ်န့ၣ်မ့ၢ်ဝဲဒၣ် ဘီကထး သုးကလၢၤလၢအအိၣ်ဆီလီၤအသး လၢၢ်ဒိၣ်ကီၢ်ဆၣ်ဟီၣ်ကဝီၤအပူၤ ဒီးနီၤ ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကဝီၤတံၢ်ခးဝဲအဆၢကတီၢ်ဒ်သိး အသုးကလၢၤသုတလီၤတဂ့ၤအဂီၢ်န့ၣ် သုးကီၣ်ကး တကပၤခးလီၤဝဲကျိဖးဒိၣ် သူစ့ၢ်ကီးကလံၤကျါသုးအဃိနီၤ ပှၤလီၢ်ကဝီၤဖိသ့ၣ်တဖၣ် ဘၣ်ဃ့ၢ်အိၣ်ခူသူၣ်သးလၢ ခိၣ်ခိၣ်ပှၢ်လၢ်ကျါအဂ့ၢ်နီၤ လီၢ်ကဝီၤဖိလၢ အိၣ်တၢ်မဲာ်ညါသ့ၣ်တဖၣ်စံးဝဲဒၣ်န့ၣ်လီၤ. သုးက့သၢလီၢ်ကဝီၤတပၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ကဟဲက့ၤထီၣ်ဟံးန့ၢ်က့ၤဝဲသုးကျဲၤလၢပှၤထီၣ်သ့န့ၢ်ဝဲဒၣ်ပူၤကွံာ်မးနီၤ. ကန့ၣ်အသိးန့ၣ် အသုးဟဲမၤအါထီၣ်ဝဲဒၣ်အသုးကျိၤ လှုပ်ရှားဝဲအါထီၣ်န့ၣ်ဘၣ်နီၤ. အသုးကျိၤန့ၣ် ဟူးဂဲၤဖဲန့ၣ် လဲၤဝဲသုးကျိၤဘၣ်အါနီၤ. တၢ်ကစီၣ်ပာ်ဖျါဝဲန့ၣ် တဲကမိၢ်သရၣ်သမါန့ၣ်လီၤနီၤ. ဒီးယကစးတဲဒီး အဝဲ ယကတဲဆၢလၢ တၢ်ဖီၣ်သမူန့ၢ်ဝဲဒုၣ်ဒါသုးမီၤစိရိၤနီၤ. ဖဲဝဲဒၣ် ယ့လီၢ်ကဝီၤဘၣ်နီၤ ဒုၣ်ဒါသုးမီၤစိရိၤခီၣ်သုးရ့ၣ် 106 အသုးရ့ၣ်ခိၣ်ခံတဂၤနီၤ ဘၣ်တၢ်ဖီၣ်သမူန့ၢ်အီၤနီၤ. ဖီၣ်သမူန့ၢ်ကိးညါကၢ်တသံဘၣ်ဘၣ်နီၤ. ဝဲဒၣ်တလဲၤကီၢ်စဲၣ်ဖဲယ့ကီၢ်ဆၣ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤအသးမ့ၢ်လၢအသုးနီၣ်ဂံၢ် 106 ခီၣ်ချ့သုးရ့ၣ်နီၤ အကိးပူၤန့ၣ် အဝဲဒၣ်သုးရ့ၣ်ခိၣ်ခံဂၤတဂၤ အမံၤလၢသးနဲၣ်စိနီၤ. ပဝဲဒၣ် KNLA နီၤ ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဖီၣ်သမူန့ၢ်ဝဲဒၣ်ဒီးသ့ၣ်ညါဘၣ်န့ၣ်လီၤနီၤ. သုးခိၣ်သးနဲၣ်စိအံၤနီၤ လၢမဟါတနံၤလါမ့ၤ sorry sorry နီၤ ယတဲကစီၣ်န့ၣ် ယကိးထီၣ်လါမ့ၤန့ၣ် ကမၣ်လံဘၣ်နီၤ လါကၠိနီၤ ဖဲမဟါတနံၤလါကၠိ 5 သီနီၤ မုၢ်ဟါလီၤ 6 နၣ်ရံၣ်အဆၢကတီၢ်န့ၣ်နီၤ သုးရ့ၣ် အဝဲန့ၣ် ကလဲၤပှ့ၤန့ၢ်အဝဲဒၣ်အသုးရ့ၣ်အတၢ်အီၣ်နီၤ ဟဲထီၣ်ဝဲဒီးကါတခိၣ်နီၤ ဘၣ်ထွဲလၢကါတခိၣ်န့ၣ် ဟဲဝဲတဂၤယနီၤ အသးဖးဘူၣ်နီၤယနီၤ ဘၣ်ဒီးကွဲးတကွဲးအဖိလံၤဘၣ်နီၤ ပှၤသုးဖိသ့ၣ်ဖိတကွဲးဘၣ်လဲၤတဂၤ လဲၤဝဲလၢအဝဲဒၣ်ပှၤသဝီဖိကါမးနီၤ ပှၤသ့ၣ်ညါဆိတၢ်ကစီၣ်နီၤ ကဟဲထီၣ်န့ၣ်ကန့ၣ် ပှၤအိၣ်ခိးပၢ်အခိၣ်ဒီး ပှၤမၢအိၣ်ပတုာ်ကါဒီးအိၣ်ပတုာ်ဘၣ် ဖီၣ်သမူန့ၢ်အညီကဒါန့ၣ်လီၤနီၤ ခးဆၢမ့ၢ်ခးဆၢဒီးအသံနီၤ ကန့ၣ်အဃိန့ၣ် ပှၤဖီၣ်န့ၢ်လၢကျဲတီၤမးနီၤ ဘၣ်လဲၤထီၣ်ဆၢကတီၢ်တဂၤ အဝဲန့ၣ်ဟဲဝဲတဂၤကန့ၣ်အဃိန့ၣ် ပှၤမ့ၢ်အိၣ်ပတုာ်ဒီးအိၣ်ပတုာ် အိၣ်ပတုာ်ဒီးပှၤနုာ်လီၤဖီၣ်တဘျီလၢညီညီကဒါန့ၣ်လီၤနီၤ ဒီးသုးခိၣ်အမံၤလၢသးနဲၣ်စိအံၤန့ၣ် ပှၤဖီၣ်သမူန့ၢ်အပူၤလီၤန့ၣ် လၢအကါပူၤန့ၣ် ပၣ်ဃုာ်ဝဲဒၣ်ဒီး ကျိ MA3 တခိၣ်နီၤ ဒီး pistol အဝဲဒၣ်ကျိဖုၣ်တခိၣ်နီၤ ဒီးသုးတၢ်ပီးတၢ်လီသုး ဒီးအကါလၢဟဲဒိးဝဲတခိၣ်န့ၣ်မးနီၤ တၢ်သ့န့ၢ်ဝဲဒၣ်န့ၣ်လီၤနီၤ တၢ်နုာ်လီၤဖီၣ်သမူဝဲဒၣ်ဒုၣ်ဒါသုးမီၤစိရိၤအသုးခိၣ်တဂၤအံၤမ့ၢ်ဝဲဒၣ်ကညီဒီကလုာ်သုးမုၢ်ဒိၣ် KNLA ဖဲလၢသုးက့ဃုလီၢ်ကဝီၤနီၤ ဒီးအဝဲဒၣ် တီနီၣ်သုးကျိၤနီၤ အဝဲဒၣ် အသုး ပျီကၠါသုးကရၢနီၤ ဒီးအသုးဒ့သၢနီၤ ဒီးပဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးလၢနုာ်ဖီၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ်ခဲဘျီန့ၣ် အသုးရ့ၣ်ခိၣ်အသုးရ့ၣ်နဒါ ပှၤဖီၣ်န့ၢ်ခဲခဲန့ၣ် လၢညါန့ၣ်ဖီၣ်န့ၢ်အီၤဒ်တဲရ့နၤ တၢ်ဒုးပူၤန့ၣ် အတလီၤနီတစဲးဘၣ်ခဲဘျီန့ၣ် အရၢယံမူ အသုးရ့ၣ်ခိၣ်ပတီၢ်န့ၣ် အိၣ်နဲၣ်တသိးလၢဝဲဒၣ်အပှၤသုးဖိတဂၤပတီၢ်လီၤနီၤ. ကန့ၣ်အသိးန့ၣ် သုးခိၣ်အဝဲဒၣ် သးနဲၣ်စိရိၤမးနီၤ တၢ်ဖီၣ်ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤလၢအအိၣ်ဆီလီၤအသးလၢအတဲအသုးရ့ၣ်သုးကျဲၤသ့ၣ်တဖၣ်န့ၣ် ခးလီၤက့ၤဝဲကျိဖးဒိၣ်လၢမီၣ်ကန့ၣ်သဝီနီၤ အဃိဃဲၤသ့ၣ်တဖၣ်န့ၣ် ခးတပျုၢ်တဘျီကျိဖးဒိၣ်န့ၣ်ဒီး လီၤတဲာ်ဝဲလၢကါစဲအံၤသကဝီၤဒ့ပူၤနီၤ ဒီး ဘၣ်ဝဲဒၣ် ပှၤဟံၣ်ဖိဃီဖိတဒူၣ်န့ၣ် ယဲၢ်ဂၤန့ၣ် ဘၣ်ဒိဘၣ်ထံးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤယဲၢ်ဂၤလၢဘၣ်ဒိဘၣ်ထံးလၢာ်နီၤ. ပဝဲတၢ်ပၢဆှၢကရူၢ်သ့ၣ်တဖၣ် ပၢပြးလီၢ်ကဝီၤမ့ၢ်ဝဲဒၣ်လၢယ့ဒီးသးဖၠူစ့ယၤနီၤ သရိာ်ဝါကျဲအကျိၤမးနီၤ လၢအပူၤကွံာ်လါမ့ၤ 29 သီအနံၤနာ်က့န့ၣ်နီၤ တၢ်လဲၤနုာ် အီၣ်ကါတၢ် ကါဘျဲၣ်လိာ်သးနီၤ ကါဘျဲၣ်လိာ်သးကဲထီၣ်ဝဲဒၣ်အသိးန့ၣ် ဖဲမီၣ်လမၠဲၣ် တၢ်ဆါဟံၣ်န့ၣ် ပှၤလဲၤဆှၢဝဲဒၣ်နတဲ အသုးခိၣ်တဂၤယဲနီၤ ပှၤလဲၤဆှၢဆၢကတီၢ်န့ၣ် မ့ၢ်လၢခီၣ်ချ့သုးရ့ၣ် အဝဲဒၣ် ခမရ 588 နီၤ အသုးရ့ၣ်ခိၣ် ပှၤမၤ အသုးရ့ၣ်ကိးပူၤဝဲဒၣ်အသုးခိၣ်မး ပှၤအသုးခိၣ်တဂၤန့ၣ် ပှၤလၢအရာရှိနီၤ တဂၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢန့ၣ် ဖီၣ်န့ၢ်ဝဲဖဲန့ၣ်ဆၢကတီၢ်ခါန့ၣ် ပာ်ဖျါန့ၣ်လီၤနီၤ. ဖဲလါမ့ၤတချုးလၢ 29 သီနီၤ ဖဲန့ၣ်တဖၣ်ပှၤဟူးဂဲၤဝဲဒၣ် ဖီၣ်သမူန့ၢ်ဒုၣ်ဒါသုးမီၤစိရိၤပပူၤနီၤ. မ့ၢ်နကွၢ်လၢ comment ဒံးဘၣ်ဒီး ပှၤတအဲၣ်ဒိးဘၣ်နီၤ ဖီၣ်သမူန့ၣ်ဒီး ဖီၣ်မ့ၢ်လၢဖီၣ်သမူဘၣ်နီၤ ဖီၣ်သမူဒီးဘၣ်ဒုးအီၤဒံးအမ့ၤဒံးဒၣ် ပှၤ comment တၢ်န့ၣ် အိၣ်ဒီဒူၣ်ဒီထၢနီၤ. ဒီးယကစးတဲဒၣ်လၢ ဘၣ်ဃးလၢ တၢ်လၢလွဲၢ်ကီးဒီးနီၤ ကရံၣ်ကီၢ်စဲၣ်နီၤ ဖဲလွဲၢ်ကီးကီၢ်ဆၣ်ကိးန့ၣ် ဒုၣ်ဒါသုးမီၤစိရိၤမ့ၢ်လၢ သတ္တုတွင်းဌာနနီၤ ဌာန ဒုညွှန်မှူး ခီဖျိသတ္တုဌာနဘၣ်လၢလၢအိၣ်လ့အိၣ် mine ပူၤနီၤ မၤဝဲဒၣ် ပှၤဘၣ်မူဘၣ်ဒါလၢညိမူတဂၤနီၤ, ဒီးစဲမုၢ်လၢ်ယၤ ဦးစီးဌာန ခီဖျိလၢ စံၣ်ပှဲၤမနီၤ, စံၣ်ပှဲၤဝဲဒၣ် အဝဲဒၣ်ပှၤ အခိၣ်တဂၤနီၤ ဦးစီးဌာန, တၢ်ခံဂၤန့ၣ် တၢ်မၤသံအီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ, ဖဲမဟါတနံၤနီၤ လါယူၤ 5 သီနီၤ လၢ မုၢ်ဟါလီၤဒီးပှၤဖဲလွဲၢ်ကီၢ်ဝ့ၢ်ဒီး လၢနၢ်ဘီဝူၤကဝီၤဒ့အပူၤနီၤ, တၢ်လီၢ်တတီၤန့ၣ် ပှၤနုာ်လီၤဖီၣ်ဒီးသုးမီၤစိရိၤအပှၤခံဂၤန့ၣ် ဘၣ်တၢ်မၤသံအီၤန့ၣ်လီၤနီၤ, အဝဲဒၣ် ဘၣ်ဃးလၢ လၢၢ်ပူၤလ့ပူၤဝဲဒၣ်ပှၤဘၣ်မူဘၣ်ဒါတဂၤန့ၣ် ဘၣ်လၢအဝဲလဲၤ အကလဲၤ ရဲၣ်ကျဲၤဒၣ်နီၤ, ရဲၣ်ကျဲၤလၢအဝဲဒၣ် မါပူၤသ့ၣ်တဖၣ်န့ၣ် ဖဲလဲၤအဆၢကတီၢ်န့ၣ်ဒီး ပှၤတၢ်နုာ်လီၤ ခးသံအီၤန့ၣ်မနီၤ, အဝဲဒၣ်ဒုၣ်ဒါသုးမီၤစိရိၤအပှၤ အခိၣ်နၢ်ခံဂၤမနီၤ, အဝဲဒၣ်ပှၤမၤတၢ်ဖိအခိၣ်နၢ်ဒိၣ်ထီၣ်ခံဂၤအံၤန့ၣ် ပှၤသံဝဲဘျီန့ၣ် လၢဟဲပၣ်ဃုာ်ဝဲဒၣ်ဒီး တကးနာ်က့န့ၣ် တၢ်သ့န့ၢ်တၢ်န့ၣ် သ့ၣ်ညါဘၣ်န့ၣ်လီၤနီၤ, ကန့ၣ်အသိးန့ၣ် အဝဲဒၣ်ဖဲ လွဲၢ်ကီၢ်ဝ့ၢ်ပူၤန့ၣ် ခဲအံၤ ဒုၣ်ဒါသုးမီၤစိရိၤန့ၣ် နၢ်ဟူဘၣ်လၢအသုးကျိၤန့ၣ် ဟဲထီၣ်နီၤ, အနီၣ်ဂံၢ်ထီၣ်ဒီးအိၣ် 500 နီၤ, ကၢၤထီၣ်ဝဲလၢ အောင်ဇေယျ အသုးကျိၤကဲး, ဟဲလၢဝဲလၢ စံၣ်စဲးန့ၣ်ကဘၣ်လၢယိၤဒိၣ်ကလံၤထံးနီၤ, ကလံၤထံးလၢစံၣ်စဲးဘၣ်န့ၣ် ကန့ၣ်အဃိန့ၣ် ခဲန့ၣ် တၢ်ပညိၣ်လၢကနုာ်လီၤဝဲလၢ အဝဲဒၣ် လွဲၢ်ကီၢ်ဝ့ၢ်ပူၤနီၤ, ဘၣ်ဆၣ်နာ်က့န့ၣ် နုာ်တပၢၢ်နီတလိာ်ဒံးဘၣ်နီၤ, တၢ်ဒုးကဲထီၣ်ဝဲဒၣ် ကိးမုၢ်နံၤဃၣ်ဃၣ်နီၤ, တဘျီန့ၣ် ကရ့ၣ်နံၤကီၢ်စဲၣ်ပူၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢလၢကရ့ၣ်နံၤသ့ၣ်တဖၣ်န့ၣ် ပၢပြးဒိၣ်စိန့ၢ်ဝဲဒၣ် ကရ့ၣ်နံၤကီၢ်စဲၣ်န့ၣ် အိၣ်ဝဲဒၣ် 90 မျးကယၤလံနီၤ, အိၣ်ဒီးကလဲၤတၢ် 10 မျးကယၤလီၤပှၤန့ၣ် ကန့ၢ်လၢာ်မနီၤ, ဒီးကရ့ၣ်နံၤကီၢ်စဲၣ်ဃီဒီး ကိးလၢကီၢ်စဲၣ်ဘၣ်ဆၣ်နာ်က့ ကွၢ်လၢခိၣ်ဃီန့ၣ် ဆံးတပှၢ်တဲာ်မနီၤ, ယလၢယိၤတၢ်ကစီၣ်န့ၣ် ပထံၣ်တဖၣ် ယကနၣ်ဘၣ်န့ၣ် တဲဝဲဒၣ်ကရ့ၣ်နံၤကီၢ်စဲၣ်န့ၣ် ပှၤနီၣ်ဂံၢ်အိၣ်ဖဲ 3 ကလီၢ်ဘျၢပူၤ 4 ကလီၢ်လီၤနီၤ, ကီၢ်စဲၣ်ဒီဘ့ၣ်လီၤနီၤ, ကန့ၣ်အသိးန့ၣ် တၢ်နီၣ်ဂံၢ်ဒီးအိၣ်လီၤပှဲၤန့ၣ်ဘျီဒီး အဝဲဒၣ်မ့ၢ်မၤထီၣ်ထံမၤထီၣ်ကီၢ်န့ၣ် မ့ၢ်ပၢပြးဒီး ထီၣ်ထံထီၣ်ကီၢ်န့ၣ်ယၤတဲယၤမနီၤ, ပှၤနီၣ်ဂံၢ်အီၤစှၤတလဲနီၤ, လီၤလိၣ်ဝဲဒၣ် တၢ်လီၤလိၣ်ဝဲဒၣ် จังหวัดลำปาง ဘ့ၣ်လီၤနီၤ, จังหวัดลำปาง ဃီန့ၣ် အနီၣ်ဂံၢ်ဒီးအိၣ်ပှၤ 3 ကလီၢ်ဘျၢ 4 ကလီၢ်န့ၣ်မနီၤ, ပဆါကီနီၤ, အဝဲဒၣ် အကီၢ်စဲၣ်ဒီဘ့ၣ်အိၣ်လီၤပှဲၤန့ၣ်ဘျီ လီၤလိၣ်ဝဲဒၣ် လီၤလိၣ်ကီၢ်ရ့ၣ်တဘ့ၣ်မနီၤ အဝဲန့ၣ် ဘၣ်ဃးလၢကရ့ၣ်နံၤကီၢ်စဲၣ်တၢ်ဒုး တၢ်ဒုးမနီၤ, တၢ်ဖီၣ်န့ၣ် တၢ်ခးဝဲဒၣ် တၢ်မၤသံဘၣ်မနီၤ, ဒုၣ်ဒါသုးမီၤစိရိၤအခိၣ်ဒိၣ်နၢ်ထီၣ်က့ၤဘၣ်လၢ မါထါန့ၣ် လၢသးတူၢ်န့ၣ် အဝဲဒၣ်လၢပူၤလ့ပူၤ လၢပူၤလ့ပူၤ အဝဲဒၣ်မူဒါခိၣ်န့ၣ် မ့ၢ်ကိးလၢပှၤကညီခိၣ်ကိးယၤန့ၣ်တဘၣ်နီၤ, ဒီးလၢ စဲမုၢ်လၢ်ယၤန့ၣ် ဘၣ်ဃးလၢတၢ်သူၣ်တၢ်ဖျးမနီၤ လၢ ကံၣ်အိၣ်ပှဲၤအိၣ်မနီၤ, အဝဲဒၣ်ပှၤမူဒါဝဲဒၣ်အခိၣ်ဒိၣ်မနီၤ ပှၤခံဂၤန့ၣ် တၢ်ခးသံရှဲပျီန့ၣ်လီၤနီၤ, အဝဲမ့ၢ်တၢ်ကစီၣ်လၢ ယတဲတၢ်ကစီၣ်ခိၣ်တီလၢ ပကဆဲးကွၢ်လံနီၤ, ယ့န့ၣ်တဲဝံၤလံနီၤ, ယ့ဖီၣ်ဝဲသုးဒိၣ်သုးမီၤစိရိၤဒီးလွဲၢ်ကီၢ် တၢ်ခးသံဝဲဒၣ်သုးမီၤစိရိၤခိၣ်ဒိၣ်ခံဂၤနီၤ, သုးက့သၢ လၢစုမုၢ်ထးဟီနီၤ, ဘၣ်ဃးလၢ အဝဲဒၣ်ကလံၤထံး ကလံၤထံးလီၢ်ကဝီၤ သုးလီၢ်ကဝီၤဝဲလၢ PDF တပၤန့ၣ် ခဲန့ၣ် ဘၣ်ဆၣ်လၢဒုၣ်ဒါသုးမီၤစိရိၤ ယတတဲဘၣ်စီၤပီနီၤ, sorry ယတတဲ တဲဝဲဒၣ် တဲနီၤ, စစ်မှုထမ်းဥပဒေကြောင့် တောင်ပိုင်းစစ်ဒေသ နှစ်လအတွင်း PDF ရဲဘော် 1000 နီးပါး ရောက်ရှိ၊ စစ်သင်တန်းဆင်းသွားပြီး ရဲဘော်သစ်များ ဆက်လက်ခေါ်ယူလက်ခံနေနီၤ, ဖဲ ဝဲဒၣ်လၢ ကညီကီၢ်စဲၣ်ကလံၤထံးဘၣ်မနီၤ, လၢအဝဲဒၣ် သုးလီၢ်ကဝီၤတၢ်လီၢ်ကိးပူၤန့ၣ် ဒုၣ်ဒါသုးမီၤ အဝဲဒၣ် ဒုၣ်ဒါသုးမီၤစိရိၤန့ၣ် ထုးထီၣ်ဝဲဒၣ်သုးတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဝံၤအလီၢ်ခံန့ၣ် 2 လါကတီၢ်ကိးပူၤန့ၣ် PDF ဖိ ပှၤကီၢ်ပယီၤဖိနီၤ ပှၤသးစၢ်ဖိသ့ၣ်တဖၣ်န့ၣ် ကဲဝဲဒၣ်ဒုၣ်ဒါသုးမီၤစိရိၤသုးဒူမ့ၢ်ဟဲလၢ PDF အိၣ်တပၤန့ၣ် ထီၣ်ဝဲဒၣ်တၢ်မၤလိန့ၣ် ပှၤနီၣ်ဂံၢ်နီၣ်ဒွး 2 လါတမံၤ ပှၤ 2000 နီၤ, ဒီးစံၣ်လီၤတၢ်မၤလိဝံၤ ထီၣ်ဝဲသုးတၢ်မၤလိအဒၣ် ဝံၤအဂ့ၤတဖၣ်န့ၣ် စံၣ်လီၤဝဲတၢ်မၤလိန့ၣ်လီၤနီၤ. ပှၤ 1000 ဝဲ sorry နီၤ, အဝဲဒၣ် 2 လါကတီၢ်ပူၤန့ၣ် ထီၣ်တၢ်မၤလိဖျိဝဲဂၤ 1000 လံနီၤ. ဒီးပှၤလၢ ဟဲဒိးဟဲကဲဝဲဒၣ် ဟဲကဲဝဲဒၣ် PDF သုးသ့ၣ်တဖၣ်နီၤ, အဝဲသ့ၣ်န့ၣ်တူၢ်လိာ်ဒုးဝဲကွ့ၢ်ကွ့ၢ်လီၤနီၤ. ဒီးပှၤလၢအဲၣ်ဒိးကဲသုးသ့ၣ်တဖၣ်နာ်က့န့ၣ် စ့စ့ၣ်ဒီးမနီၤ, ကွၢ်ဝဲဒၣ်လၢ အဝဲဒၣ် အချက်အလက်မနီၤ, ခီပညီလၢ ပှၤကညီအလိၣ်ဘၣ်ဝဲဒၣ်အတၢနီၤ, အသုး ပှၤသုးဖိရၤန့ၣ် အတၢ်ယံၤဆ့ပှဲၤယၤတပှဲၤ မ့ၢ်ပှဲၤန့ၣ် တူၢ်လိာ်ဝဲက့ၤ မ့ၢ်တပှဲၤဘၣ်နာ်က့န့ၣ် တယဲၢ်ယဲၢ်ဘၣ်နီၤ. အမ့ၢ်ဝဲဒၣ်လၢနကဲသုးန့ၣ် ပှၤသးမၤဝဲဒၣ် အနီၣ်ထီန့ၣ်အိၣ်ဆၣ်လဲၣ် အနီၣ်ထီဖဲန့ၣ်တတုၤဘၣ်န့ၣ် ပတဟံးဘၣ်နီၤ. အနီၢ်ကီၢ်လီၤနီၤ. ပှၤတဂၤတမ့ၢ်တနီၤနီၤန့ၣ် တမ့ၢ်လၢအဝဲဒၣ် အဖံးကၣ်ဘၣ်နီၤ, တမ့ၢ်လၢအခိၣ်နူာ်တဂ့ၤဘၣ်န့ၣ်တဂ့ၤဘၣ်, ပှၤကညီတဲနၤလီၤ ပှၤကညီလၢဖုၣ်ညါနီၤ အဖုၣ်ထီၣ်က့ၤန့ၣ် မ့ၢ်လဲၤကဲသုးန့ၣ် တဘၣ်လဲၤကဲလၢၤဘၣ်နီၤ ဝဲဒၣ်မ့ၢ်လၢခီၣ်ထံးတၢ်ဘၣ်နီၤ တဘၣ်လဲၤဘုးမဲလၢၤဘၣ်နီၤ. ဒီးသုးလီၢ်ကဝီၤ အသုးခွဲး အသုးဒ်သၣ်ခွဲးသၢမး လီၢ်ကဝီၤသၢနီၤ ပှၤလၢဟဲနုာ်လီၤဝဲဒၣ် ကဟဲကဲသုးတဖၣ်မးနီၤ ကစံးစ့ၣ်ဒီးပှၤကွၢ် အဝဲဒၣ်သမံသမိးလီၤတံၢ်လီၤဆဲးန့ၣ် ပှၤလၢကဲသုးန့ၣ်တဖၣ်န့ၣ် တူၢ်လိာ်ဝဲလၢသုးနီၤ ဒီး ပှၤမ့ၢ်ဘၣ်သးလၢအကဲသုးဘၣ် မ့ၢ်အဲၣ်ဒိးကဲဝဲဒၣ်လၢတၢ်ဖံးတၢ်မၤလၢအဂၤမး ကွၢ်လၢအသးအိၣ်မး ကွၢ်လၢအကၠီက့တၢ်ဖဲန့ၣ် ဒီးပကသိၣ်လိခဲလၢာ်မးနီၤ မ့ၢ်အဲၣ်လၢကဲလၢကၠိသရၣ် နာ်က့ပှၤလၢဟဲထီၣ်လံကျါန့ၣ် တကဲလၢတၢ်ဂၤဘၣ် တဘၣ်သးဟဲကဲသုးန့ၣ် ဟဲကဲဝဲလၢသုးလီၤနီၤ အဝဲဒၣ်အဲၣ်ဒိးတကဲဘၣ်ဘၣ်ဒီး လီၤတံၢ်ကျါလီၤနီၤ. အဝဲဒၣ် တုၤလၢခဲခါအံၤမး တူၢ်လိာ်ဝဲဒၣ်သုးဖိအသီလီၤနီၤ. ဒီးသုးဖိလၢအသီကဟဲသ့ၣ်တဖၣ်နာ်က့န့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်အလီၢ်ကဝီၤနီၤ ပှၤခိၣ်ပှၤနၢ်တဂၤစံးဝဲဒၣ်န့ၣ်လီၤနီၤ. ပဝဲဒၣ် လၢဒုၣ်ဒါသုးမီၤစိရိၤန့ၣ် စးထီၣ်လၢလါဖ့ၤဘြူၤအါရံၤအသီ 10 န့ၣ် သူဝဲဒၣ် အဝဲဒၣ် တၢ်သိၣ်တၢ်သီလၢသုးတၢ်သိၣ်တၢ်သီတခါအံၤမးနီၤ ဟဲက့ၤပာ်သမူထီၣ်က့ၤဝဲဒၣ်တၢ်သိၣ်တၢ်သီလၢဘၣ်ဃးလၢတၢ်ဘျၢတခါအံၤန့ၣ် ကန့ၣ်အသိးလါအ့ဖြ့ၣ်စးထီၣ်န့ၣ်ဝဲဒၣ် ပှၤသးစၢ်ဖိသ့ၣ်တဖၣ်န့ၣ် ဖီၣ်န့ၢ်ဆူဝဲန့ၣ်လီၤ. မၢန့ၢ်ဆူဝဲနီၤ မၢဝဲတၢ်ထီၣ်သုးတၢ်မၤလိ အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးပှၤလၢထီၣ်သုး ဒုၣ်ဒါသုးမီၤစိရိၤ အတၢ်မၤလိတမုာ်ဘၣ် ကဲသုးတမုာ်ဘၣ်န့ၣ်လီၤ စံၣ်ထီၣ်ဝဲလၢဝဲဒၣ်တၢ်ပၢဆှၢကရူၢ်ကရၢကျါနီၤ. ကန့ၣ်အဃိခဲအံၤန့ၣ် အိၣ်တၢ်လီၢ်ကတီၤလီၤနီၤ အအံၤပာ်ဖျါလၢပဝဲဒၣ် ယံာ်ဒီးဝဲဒၣ် ပဝဲဒၣ်ခိၣ်သူလ့ၤပၢပြးလီၢ်ကဝီၤမးနီၤ ထီၣ်ပူၤတၢ်ဂဲၤဖဲန့ၣ် ဖဲန့ၣ် PDF ဖိသ့ၣ်တဖၣ်န့ၣ် ပၢၢ်ထီၣ်တၢ်ဂၤတကထိလံနီၤ. ဒုၣ်ဒါသုးမီၤစိရိၤန့ၣ် မၤကိၣ်န့ၣ် တလါန့ၣ် 5000 ညါန့ၣ် အထီၣ်ခါမ့ၢ်တၢ်ဖျိထီၣ်ပှဲၤကထိလံ တၢ်ကစီၣ်န့ၣ် ထံၣ်ဘၣ်လၢ ထံၣ်ဘၣ်လၢၤဘၣ်နီၤ. လၢအပူၤဒ်န့ၣ် အဝဲဒၣ် အတၢ်ဖျိထီၣ်န့ၣ် တၢ်လီၢ်တဘျုးတီၤနီၤ အဝဲသ့ၣ်ဒၣ်ကၠိဖျၢၣ်အါမးနီၤ. မီၣ်လမၠဲၣ်ထီၣ်အိၣ်နီၤ မီၣ်လမၠဲၣ်ပကိထီၣ်ခဲလၢာ်လီၤ. လၢစ့ၣ်တွ့ၤ စ့ၣ်တွ့ၤတအိၣ်လၢၤဘၣ် စ့ၣ်တွ့ၤတအိၣ်ဘၣ် စ့ၣ်တွ့ၤခါန့ၣ် ပကသ့ၣ်န့ၢ်နီၤ ရခၢၣ်န့ၣ်ကသ့ၣ်န့ၢ်ဝဲဒၣ်စ့ၣ်တွ့ၤဝ့ၢ်လံနီၤ. ဘၣ်မနုၤလဲၣ် စ့ၣ်တွ့ၤဝ့ၢ်နီၤ ဒ်ခမ့ၢ်လၢစ့ၣ်တွ့ၤနီၤ သံတွဲဘၣ် ဘၣ်လၢသံတွဲဘၣ် အကဘီယူၤပျီန့ၣ် ခဲအံၤန့ၣ် ကဘီယူၤတယူၤလၢၤဘၣ်နီၤ ကဘီယူၤတယူၤလီၤလၢၤဘၣ် တယူၤထီၣ်လၢၤဘၣ် တယူၤလီၤလၢၤဘၣ် အဒုၣ်ဒါသုးမီၤစိရိၤအသုးမ့ၢ်န့ၣ် က့ၤဆ့ၣ်နီၤဖဲန့ၣ်မးနီၤ မၤဝဲဒၣ် တၢ်ခးစ့ၣ်မးနီၤ ပှၤမ့ၢ်ဒုးအီၤန့ၣ် ကတူၢ်လိာ်ဒုးဝဲန့ၣ် မၤဝဲခးစ့ၣ်နီၤ အတၢ်အိၣ်တၢ်ဝ့ၢ်တဖျၢၣ်န့ၣ် တအါလၢၤဘၣ်နီၤ တယံာ်လၢၤဘၣ်ဒီး ဒုၣ်ဒါသုးမီၤစိရိၤန့ၣ် ကစံၣ်ဝဲလဲၣ် ကစံၣ်လဲၤလၢပီၣ်လဲၣ်ပူၤ ကစံၣ်တခိၣ်ကီၢ် ကဟဲက့ၤလၢဝ့ၢ်တကူၣ်နၢ်ပၢၢ်အီၤနီၤ အဝဲန့ၣ်မ့ၢ်တၢ်ကစီၣ်လၢ ဘၣ်ဃးလၢပှၤကဲသုးမးနီၤ ပှၤကဲသုးလဲၤလိာ်ဒီးလၢရခၢၣ်ကီၢ်စဲၣ်နီၤ ဒီးလၢရခၢၣ်ပှၤန့ၣ် အဝဲဒၣ် ပှၤထီၣ်သုးတၢ်မၤလိနီၤ ရခၢၣ်န့ၣ် အဝဲတတူၢ်လိာ်ဘၣ် ပှၤမၤသကိးတၢ်န့ၣ်အိၣ်မးနီၤ NUG PDF န့ၣ် မၤစၢၤတၢ်အိၣ်ဘၣ်ဆၣ်နာ်က့န့ၣ် လၢအလီၢ်ကဝီၤပူၤန့ၣ် တတူၢ်လိာ်ဝဲဘၣ်နီၤ တၢ်ကစီၣ်န့ၣ်ပာ်ဖျါလဲၤခီၣ်ထံးန့ၣ် အဝဲတမၤပာ်သဲသးလၢ NUG ဘၣ်နာ်က့န့ၣ် တၢ်မၤသကိးတကိးဝဲနီၤ တၢ်ကစီၣ်န့ၣ် ပှၤတဲယၤန့ၣ် တၢ်ခူသူၣ်ပူၤန့ၣ် မၤသကိးတၢ်လီၤနီၤ ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ဝဲပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.